ယမ့ၣ်အူတခါအံၤဘီဒီး ဘၣ်လဲၤသ့ၣ်ညါဘၣ်ယသးလၢာ်ဒိၣ်မး. Okay နီၤ, ဟါလၢဂ့ၤကိးဂၤဒဲး, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, ဘၣ်ဃးဝဲဒၣ်လၢ ထံဒိၣ်လီၤနီၤ, ထံဒိၣ်လီၤဒီးအဝဲန့ၣ် ဟီၣ်ခိၣ်သ့ၣ်မတၤသ့ၣ်လီၤပှီၢ်နီၤ, ဒီးပှၤသံဝဲဒၣ်တဘျုးဂၤလၢ Vietnam အဂ့ၢ်နီၤ, ဒီးတၢ်ကစီၣ်တဲဝဲဒၣ်နီၤ, landslide hits Vietnam army barracks, 22 soldiers missing နီၤ, အဝဲန့ၣ် ထံဒိၣ်လီၤဒီးဟီၣ်ခိၣ်လီၤပှီၢ်နီၤ, လၢအဝဲန့ၣ် Vietnam သုးအဝဲန့ၣ် အိၣ်တၢ်လီၢ်မ့ၢ်နီၤ, barrack အဝဲန့ၣ် သုးမံအိၣ်တၢ်လီၢ်ကန့ၣ်မ့ၢ်နီၤ, ဘျီဒ်န့ၣ် ပှၤသုးဖိ 22 ဂၤဟးလီၤမၢ်မ့ၢ်နီၤ, ဒီးပကကွၢ်စၢ်ဝဲနီၤ, တၢ်ကစီၣ်တဲဝဲဒၣ်နီၤ, လၢအဝဲန့ၣ်တနံၤညါအံၤဂီၤဂီၤမ့ၢ်နီၤ, Sunday နီၤ, ဂီၤဂီၤန့ၣ်နီၤ, တဲဝဲဒၣ်ပှၤသုးဖိ 22 ဂၤန့ၣ်နီၤ, လီၤမၢ်နီၤ, ခီဖျိဝဲဒၣ်လၢနီၤ, လၢ Vietnam အဝဲန့ၣ် ထံကီၢ်ခၢၣ်သးဖဲန့ၣ်နီၤ, Quang Tri အဝဲန့ၣ်တၢ်လီၢ်ဖဲန့ၣ်န့ၣ်နီၤ, အဝဲန့ၣ်မူခိၣ်စူၤဖးဒိၣ်မ့ၢ်နီၤ, ဒီးထံဒိၣ်လီၤနီၤ, အဃိသတးန့ၣ်နီၤ, တဲဝဲဒၣ်လၢအဝဲန့ၣ် သုးအိၣ်တၢ်လီၢ်သ့ၣ်နီၤ, လီၤထွံလၢထံကျါဒီးသုးသ့ၣ်ဟးလီၤထွံဃုာ်မ့ၢ်နီၤ, ဒီးတဲဒၣ်နီၤ, စးထီၣ်ဝဲဒၣ်လၢလါ October ထီၣ်လံၤလံၤန့ၣ်နီၤ, မူခိၣ်စူၤဒိၣ်မးလၢအဝဲန့ၣ် Vietnam မ့ၢ်နီၤ, ဘျီဒ်န့ၣ် တဲဝဲဒၣ်လၢအဝဲန့ၣ် မူခိၣ်စူၤန့ၣ်နီၤ, ဒ်ကဲထီၣ်ဒၣ်ဒ်သိးကပံာ်သ့ၣ်မတၤသ့ၣ်ဒီးဟီၣ်ခိၣ်သ့ၣ်မတၤသ့ၣ် ကၢ်ဒီးအဝဲန့ၣ် လီၤပှီၢ်မ့ၢ်နီၤ, ဒီးတဲဝဲဒၣ်နီၤ, အစှၤကတၢၢ်န့ၣ်နီၤ, Vietnam ဖိ 64 ဂၤမ့ၢ်နီၤ, သံနီၤ, လၢအဝဲန့ၣ် လီၤထွံသံဧါနီၤ, ဘၣ်ဒိသံဧါလၢအဝဲန့ၣ် ထံဒိၣ်ခိၣ်ယွၤကၢ်အံၤအကျါမ့ၢ်နီၤ, လၢ Central Vietnam ဖဲန့ၣ်နီၤ, ဒီးတဲဒၣ်မူခိၣ်န့ၣ် ကစဲးစူၤဒံးဝဲဒၣ်ဆူမဲာ်ညါလၢအဝဲန့ၣ် တဘျုးသီဒံးမ့ၢ်နီၤ, ပှၤခးတယာ်ဝဲဒၣ်မူခိၣ်ကလံၤသီဂီၤတဲလၢနီၤ, မူခိၣ်ကစူၤဒံးဝဲဒၣ်တုၤလၢအဝဲန့ၣ် အထီၣ်တနွံ အဝဲန့ၣ် Wednesday နီၤ, နွံဖးဖီထဲန့ၣ်ညါမ့ၢ်နီၤ, အဃိသတးန့ၣ်နီၤ, ကဲဝဲဒၣ်အဝဲသ့ၣ်အိၣ်ဝဲဒၣ်ဒီးတၢ်လီၤပျံၤလီၤဘၣ်ယိၣ်မ့ၢ်နီၤ, ဒီးတဲဝဲဒၣ်လၢ Vietnam Fourth Military Region မ့ၢ်နီၤ, သုးအဝဲန့ၣ်အဒဲကဝီၤနီၤ, အဝဲန့ၣ်နီၤ, တဲဝဲဒၣ်ဘၣ်ဝဲဒၣ်လၢဟီၣ်ခိၣ်လီၤပှီၢ်အကျါမ့ၢ်နီၤ, ဒီးအဝဲန့ၣ်ပှၤသံဝဲဒၣ် 13 ဂၤမ့ၢ်နီၤ, 13 ဂၤနီၤ, အါတက့ၢ်မ့ၢ်ဝဲဒၣ်သုးဖိသ့ၣ်တဖၣ်နီၤ, ဒီးအဝဲန့ၣ် Vietnam ကိတိာ်ခိၣ်ကျၢၢ်ခံဂၤတဂၤတဲဝဲဒၣ်နီၤ, we had another sleepless night နီၤ, တဲဝဲဒၣ်လၢတၢ်ခံန့ၣ် အဝဲသ့ၣ်မံတန့ၢ်ဘၣ်မ့ၢ်နီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီမ့ၢ်နီၤ, ဒီး တၢ်ကစီၣ်သ့ၣ်ပာ်ဖျါထီၣ်ဝဲဒၣ်နီၤ, လၢ Sunday နီၤ, မုၢ်အိၣ်ဘှံးနံၤန့ၣ်နီၤ, ထံထီၣ်ဝဲဒၣ်နီၤ, ထံဒိၣ်လီၤကန့ၣ်သ့ၣ်မ့ၢ်နီၤ, ဒိၣ်လီၤလၢ Quang Tri Province နီၤ, ဖဲန့ၣ်နီၤ, ဒီးတဲဝဲဒၣ်အဝဲအံၤန့ၣ်မ့ၢ်ဝဲဒၣ်ထံမူခိၣ်စူၤဒိၣ်ဒီးထံဒိၣ်လီၤကန့ၣ်နီၤ, အဆိကတၢၢ်တဘျီလၢအနံၣ် 20 အတီၢ်ပူၤမ့ၢ်နီၤ, အနံၣ် 20 အတီၢ်ပူၤနီၤ, ဒီး အတဲဝဲဒၣ်မ့ၢ်နီၤ လၢ တနံၤညါအံၤန့ၣ်နီၤ, အဝဲသ့ၣ်ကျဲးစၢးမၤပူၤဖျဲးစ့ၢ်ကီး ပှၤလၢအမၤတၢ်လၢတၢ်သူၣ်ထီၣ်ဘှီထီၣ်မ့ၢ်နီၤ, construction worker မ့ၢ်နီၤ, 15 ဂၤညါမ့ၢ်နီၤ, ဒီးတဲဝဲဒၣ်လၢတနီၤနီၤန့ၣ်နီၤ လီၤမၢ်မ့ၢ်နီၤ, အဃိသတးန့ၣ်နီၤ ဘၣ်ဆိကမိၣ်လၢအကသံလံမ့ၢ်နီၤ, မ့ၢ်လီၤမၢ်လၢထံကျါဒ်န့ၣ်မ့ၢ်နီၤ, အဃိသတးန့ၣ် တဲဒၣ်မူခိၣ်စူၤန့ၣ်နီၤ, မူခိၣ်စူၤထံန့ၣ်ထီၣ်ဝဲဒၣ်တုၤလၢ 600 millimeter နီၤ, စံးတၢ်န့ၣ် 24 လက်မနီၤ, 24 လက်မန့ၣ် ဒီပ့ၣ်ညါ, အဝဲန့ၣ်မူခိၣ်စူၤထံလီၤမ့ၢ်နီၤ, အဃိသတးန့ၣ် မူခိၣ်စူၤထံပှဲၤပှဲၤန့ၣ်န့ၣ်နီၤ ဖးအါညါမ့ၢ်နီၤ, အဃိသတးန့ၣ် တဲဒၣ်လၢနီၤ Vietnam ထံကီၢ်ခၢၣ်သးန့ၣ်မ့ၢ်နီၤ, မူခိၣ်စူၤဝဲအံၤန့ၣ်နီၤ ကစဲးမၤဒ်သိးမ့ၢ်နီၤ, ကတုၤလီၤဝဲဒၣ်လၢနီၤ ထီၣ်တနွံနွံဖးဖီမ့ၢ်နွံကတၢၢ်ထဲန့ၣ်ညါနီၤ, အဃိသတးန့ၣ် ခဲကဲဆၢကတီၢ်န့ၣ် ကဲဝဲဒၣ်လၢ Southeast Asia နီၤ, မုၢ်ထီၣ်ကလံၤထံး Asia န့ၣ် မ့ၢ်ဝဲဒၣ် monsoon season မ့ၢ်ဧါနီၤ, တၢ်စူၤခါဆၢကတီၢ်မ့ၢ်နီၤ, အဃိသတးန့ၣ်နီၤ တၢ်စူၤဒိၣ်မးလၢအပူၤကွံာ်တနံၣ်ခံနံၣ်န့ၣ် လၢ ကီၢ်လၤသူကီၢ်ကလံၤထံးလၢ Kerala န့ၣ် မူခိၣ်စူၤဒီးအဝဲသ့ၣ်အိၣ်ဘူးဒီးပီၣ်လဲၣ်နံၤနီၤ, ထံထီၣ်ညါပှၤဟံၣ်သ့ၣ်မတၤသ့ၣ်လီၤဘၢကၠီနီၤ, အဃိသတးန့ၣ် ဖဲဖဲအံၤနာ်က့ တၢ်ဂီၤပာ်ဖျါထီၣ်ဝဲဒၣ်နီၤ, ထံသ့ၣ်န့ၣ်ဂီၤညါ ဒ်သိးကပံာ်ထံနီၤ, နသုကသ့ၣ်ညါလီၤ ပအိၣ်လၢအဝဲန့ၣ် ပထံလီၢ်ကီၢ်ပူၤန့ၣ် မူခိၣ်မ့ၢ်စူၤဒီးထံသ့ၣ်မတၤသ့ၣ်န့ၣ် ဃါဃုာ်သးဒီးကပံာ်နီၤ ဂီၤဒ်န့ၣ်နီၤ, ဒီးလီၤဘၢဝဲဒၣ်ဟံၣ်သ့ၣ်မတၤသ့ၣ်န့ၣ်နီၤ အိၣ်ဖျါဝဲဒၣ်လၢအခိၣ်သ့ၣ်တဝးတဝးထဲန့ၣ်လီၤနီၤ, အဃိသတးန့ၣ် ထံထီၣ်အါမးကဲသး မူခိၣ်မ့ၢ်စူၤန့ၣ်နီၤ ထံသ့ၣ်မတၤသ့ၣ်လၢကစၢၢ်ကလိလၢထံကျိပူၤ အဝဲသ့ၣ်လီၤဖှိၣ်ဒီးထီၣ်ကန့ၣ်နီၤ, ဒီးညီနုၢ်န့ၣ် ပအိၣ်ဝဲဒၣ်လၢ Southeast Asia န့ၣ် ဟီၣ်ခိၣ်ညၣ်န့ၣ်ပှဲၤမ့ၢ်နီၤ, ဒ်သိးဟီၣ်ခိၣ်ဂီၤသ့ၣ်မတၤသ့ၣ်နီၤ ထံစူၤနုာ်မ့ၢ်အါန့ၣ်နီၤ အဝဲသ့ၣ်န့ၣ်လီၤပှီၢ်ညီမ့ၢ်နီၤ, အဃိသတးန့ၣ် ခဲအံၤန့ၣ် ကီၢ် Vietnam လၢအဝဲန့ၣ် ထံကီၢ်ခၢၣ်သးတၢ်လီၢ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ထံဒိၣ်ခိၣ်ယွၤမ့ၢ်နီၤ. ဒီးဆူညါတခါန့ၣ် ပကတဲဘၣ်ဃးဝဲဒၣ်လၢ Saudi Arabia အဝဲန့ၣ် ထံကီၢ်မ့ၢ်နီၤ. Saudi Arabia ထံကီၢ်န့ၣ် မ့ၢ်ဝဲဒၣ် Muslim ထံကီၢ်အထူးတီၤဖးဒိၣ်တဘ့ၣ်, ဒီးလၢအဝဲသ့ၣ်ထံကီၢ်န့ၣ် အိၣ်ဝဲဒၣ်အဝဲန့ၣ် တၢ်ဘါလီၢ်ဖးဒိၣ်တခါလၢအကိးဝဲဒၣ်လၢ Mecca နီၤ. Mecca န့ၣ်မ့ၢ်ဝဲဒၣ်နီၤ ပှၤ Muslim တဖၣ်နီၤ အတၢ်ဘါစီဆှံမ့ၢ်နီၤ, တၢ်လီၤစီဆှံ, ဒီးအဝဲသ့ၣ်နာ်ဝဲဒၣ်လၢနီၤ အတၢ်အိၣ်မူတစိၤန့ၣ်နီၤ အစှၤကတၢၢ်န့ၣ် ဘၣ်လဲၤတုၤဘၣ်ဝဲဒၣ်လၢ Mecca ဝဲန့ၣ်တဘျီမ့ၢ်နီၤ. ဘၣ်ဆၣ်ဒီးကိးမုၢ်နံၤဒဲးန့ၣ်နီၤ ပှၤလဲၤလၢ Mecca န့ၣ် အါမးမ့ၢ်နီၤ, ပှၤ Muslim သ့ၣ်တဖၣ်မ့ၢ်နီၤ အဝဲသ့ၣ်လဲၤဘူၣ်ထီၣ်ဘါထီၣ်တၢ်ဖဲဖဲန့ၣ်မ့ၢ်နီၤ. ဒီးတနံၣ်ညါအံၤန့ၣ်နီၤ ခီဖျိလၢ COVID-19 တၢ်ဆါလီၤအဃိန့ၣ်နီၤ တၢ်လဲၤဘူၣ်ထီၣ်ဘါထီၣ်ဝဲဒၣ်လၢ Mecca နီၤ, ဝ့ၢ်စီဆှံမ့ၢ်တၢ်ဘါလီၤစီဆှံဖဲန့ၣ်န့ၣ်နီၤ အဝဲသ့ၣ်ပတုာ်ဃာ်ဝဲဒၣ်လၢတဘျုးလါနီၤ, အစှၤကတၢၢ် 7 လါထဲန့ၣ်ညါနီၤ, စးထီၣ်လၢအဝဲန့ၣ် လါမၤရှးအပူၤမ့ၢ်နီၤ. ဒီးခဲခဲအံၤန့ၣ်နီၤ တဲဝဲဒၣ်လၢ Saudi Arabia န့ၣ် က့ၤအိးထီၣ်က့ၤဝဲဒၣ်တၢ်ဘါလီၤဝဲန့ၣ် ဒီးအဆိကတၢၢ်န့ၣ်နီၤ ပျဲဝဲဒၣ်ထံဖိကီၢ်ဖိသ့ၣ်တဖၣ် ဒီးပှၤလၢအအိၣ်လၢဘီမုၢ်ပူၤသ့ၣ်တဖၣ်နီၤ ကလဲၤဘူၣ်ထီၣ်ဘါထီၣ်တၢ်ကိးနံၤဒဲးမ့ၢ်နီၤ, လၢတၢ်ဘါလီၤဖဲန့ၣ်မ့ၢ်နီၤ, ဒ်သိးပှၤလၢအသးလီၤလဲၤကိးနံၤဒဲးန့ၣ် ကလဲၤဂီၢ်နီၤ. ဒီးတနံၤညါအံၤန့ၣ်နီၤ မ့ၢ်ဝဲဒၣ်နံၤအဆိကတၢၢ်တနံၤလၢနီၤ ထံဖိကီၢ်ဖိလၢအအိၣ်လၢ Saudi Arabia သ့ၣ်တဖၣ်နီၤ အဝဲသ့ၣ်တဖၣ်နီၤ လဲၤမၤဝဲဒၣ် Umrah နီၤ. Umrah န့ၣ် အကဲဒ်သိးတၢ်ဘူၣ်ထီၣ်ဘါထီၣ်တကလုာ်လီၤမ့ၢ်နီၤ. ဒီးအဝဲန့ၣ် Mecca န့ၣ် တဲဝဲဒၣ်လၢ ပတဲတၢ်လဲၣ် ကိးနံၤဒဲးမ့ၢ်နီၤ, ကိးနံၤဒဲးန့ၣ်နီၤ ပှၤလဲၤဘူၣ်ထီၣ်ဘါထီၣ်တၢ်ဖဲန့ၣ်န့ၣ် အါမးနီၤ. ပှၤလဲၤဘူၣ်ထီၣ်ဘါထီၣ်တၢ်အါထဲလဲၣ်န့ၣ်နီၤ တဲဝဲဒၣ်လၢ တနံၤန့ၣ်မ့ၢ်နီၤ, တနံၤတနံၤန့ၣ်နီၤ ပှၤလဲၤဘူၣ်ထီၣ်ဘါထီၣ်တၢ်န့ၣ် အိၣ် 200,000 ညါနီၤ, တနံၤတနံၤလီၤ. ဒီးအဝဲန့ၣ်အိးထီၣ်ဝဲဒၣ်ကိးနံၤဒဲး လၢဒီနံၣ်ညါအတီၢ်ပူၤ အဃိသတးန့ၣ်နီၤ တနံၤတနံၤန့ၣ်နီၤ ပှၤလဲၤဘူၣ်ထီၣ်ဘါထီၣ် Muslim ဖိလၢလဲၤဘူၣ်ထီၣ်ဘါထီၣ်တၢ်လၢ Mecca န့ၣ် အိၣ်ဝဲဒၣ်လၢအကကွဲၢ်သ့ၣ်တဖၣ်နီၤ. ဘၣ်မနုၤဃိလဲၣ် အဝဲန့ၣ် Muslim သ့ၣ်အိၣ်အါမးနီၤ လၢမုၢ်ထီၣ်တၢ်ခၢၣ်သး ဒီးဒ်န့ၣ်အသိးအဝဲန့ၣ် Indonesia သ့ၣ် Malaysia သ့ၣ် Singapore သ့ၣ်န့ၣ် ကဲဝဲဒၣ် Muslim ထံကီၢ်သ့ၣ်တဖၣ်က့လီၤမ့ၢ်နီၤ. Bangladesh ဒီးကီၢ်လၤသူကီၢ် Pakistan နီၤ Afghanistan နီၤ ဒီဒူၣ်ညါ Morocco အဝဲန့ၣ် ဖးအါညါမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်လဲၤဘူၣ်ထီၣ်ဘါထီၣ်တၢ်ဖဲန့ၣ် တနံၤတနံၤန့ၣ်အါမးနီၤ. ဒီးအတဲဝဲဒၣ်နီၤ စးထီၣ်ဝဲဒၣ်လၢလါ October 4 သီန့ၣ် အဝဲသ့ၣ်က့ၤအိးထီၣ်က့ၤဝဲနီၤ. ဒီးပျဲနုာ်ဝဲဒၣ်ဒ်သိးပှၤ citizen သ့ၣ်န့ၣ်မ့ၢ်နီၤ အစှၤကတၢၢ်န့ၣ်မ့ၢ် တနံၤန့ၣ်နီၤ အဂၤ 6,000 နီၤ, အဂၤ 6,000 လၢကလဲၤဘူၣ်ထီၣ်ဘါထီၣ်တၢ် လၢအပူၤကွံာ်န့ၣ် တနံၤန့ၣ် အဂၤန့ၣ် 200,000 နီၤ. ခဲအံၤန့ၣ် အဂၤ 6,000 ဘၣ်ဆၣ်ဒီးနီၤ တဲဒၣ်စးထီၣ်လၢလါ November 1 သီန့ၣ်နီၤ အဝဲသ့ၣ်ကက့ၤအိးထီၣ်က့ၤဝဲဒၣ်နီၤ လၢထံဂုၤကီၢ်ဂၤ Muslim လၢထံဂုၤကီၢ်ဂၤတဖၣ်အဂီၢ်နီၤ. ဒီးထံကီၢ်တနီၤနီၤလီၤ တမ့ၢ်ခဲလၢာ်ဘၣ် ဘၣ်ဆၣ်ဒီးအဝဲသ့ၣ်ကပာ်ပနီၣ်ဝဲမ့ၢ်နီၤ ထံကီၢ်ဖဲလဲၣ်ဘ့ၣ်လဲၣ်အီၤဒ်တသ့ၣ်ညါဒံးဘၣ် ဘၣ်ဆၣ်ဒီးကက့ၤအိးထီၣ်က့ၤဝဲဒၣ်ထံကီၢ်တနီၤနီၤ ကကွၢ်ဝဲဒၣ်လၢအတၢ်အိၣ်သးမ့ၢ်နီၤ ဒ်သိးမ့မ့ၢ်ဝဲဒၣ်လၢထံကီၢ်လၢအဘၣ်ဝဲဒၣ် COVID-19 အါဒံးဘၣ်သ့ၣ်သ့ၣ် ကပံးဃာ်ပာ်စၢၤဒ်န့ၣ်မ့ၢ်နီၤ. ဒီးကက့ၤအိးထီၣ်က့ၤဝဲဒၣ် ကပျဲနုာ်ဝဲဒၣ်နီၤ ပှၤလၢအသးလီလဲၤဘူၣ်ထီၣ်ဘါထီၣ်တၢ်သ့ၣ်တဖၣ်နီၤ ကလဲၤဘူၣ်ထီၣ်ဘါထီၣ်အဂီၢ်နီၤ. အဃိသတးန့ၣ် ဆိကမိၣ်မ့ၢ်တသံဘၣ်ဒီး ကလဲၤလီၢ်သးဒ်သိး Muslim ဒီး ကလဲၤနုာ်စးကွၢ်တဘျီ ပှၤမ့ၢ်ဆိလီၤခိၣ်ဒီးဆိလီၤ, ပှၤမ့ၢ်ဝံထီၣ်ခိၣ်ဒီးဝံထီၣ်, အဝဲန့ၣ် မိၣ်သးလဲၤကွၢ်မ့ၢ်နီၤ. Okay နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် ထံဂုၤကီၢ်ဂၤတနီၤ, ဒီးပကလဲၤဒၣ်တၢ်ကစီၣ်လၢခံတခါ တနံၤညါအံၤန့ၣ် ကဲဒၣ်မုၢ်အိၣ်ဘှံးနံၤနီၤ, အဝဲန့ၣ် Sunday နီၤ. အဃိသတးန့ၣ်နီၤ ပကတဲဘၣ်ဃးဝဲဒၣ် အဝဲန့ၣ် တၢ်ဘူၣ်တၢ်ဘါဂ့ၢ်တစဲး လီၤဆီဒၣ်တၢ် Hindu နီၤ, Hinduism နီၤ, Hindu တၢ်ဘူၣ်တၢ်ဘါဂ့ၢ်နီၤ, လီၤထုးန့ၢ်သးဒိၣ်မး. အဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးတက့ၢ်နီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်နီၤ, တဘၣ်သးပ့ၤနီၣ် subscribe ဟဲ thumbs up ဒီးကွဲးလီၤ comment န့ၣ်တက့ၢ်နီၤ. တၢ်ဘျုး.